အိၣ်ဆူၣ်အိၣ်ချ့ကိးဂၤဒဲးနီၤ, မိၢ်ပၢ်သရၣ်သမါဒီပုၢ်ဝဲၢ်ထံၣ်လိာ်သးဒီးယၤလၢ Karen Knowledge Talk Channel နီၤ. တဲဒၣ်ဒီးကလုၢ်သီၣ်တရှဲအါအါဘၣ်ဝံသးစူၤလီၤ. အဝဲအံၤဆိက့ကဒီးလံ တၢ်ခုၣ်လီၤဒီးဆိက့လီၤ. ဒီးလၢ 2026 ထီၣ်လံနီၤ, လါထီၣ် 1 သီ, မ့မ့ၢ်လၢမုၢ်ထီၣ်တခီပၤမးနီၤ, မ့မ့ၢ်လၢမုၢ်နုာ်တခီပၤဒီး ခဲဒုးကဘၣ်ဝဲဒၣ်လၢပှၤလၢအိၣ်ကတဲာ်ကတီၤသးဒီးကအိၣ်ခိးဆိးသီဝဲဒၣ်နံၣ်ထီၣ်သီန့ၣ်လီၤ. မ့မ့ၢ်လၢမုၢ်ထီၣ်တခီပၤဒီး လါထီၣ် 1 သီလံ. အဃိန့ၣ် အဲၣ်ဒိးဆၢဂ့ၤဆၢဝါဒၣ်ဒီပုၢ်ဝဲၢ်ပှၤဒိကနၣ်တၢ်ဖိကိးဂၤဒဲးလၢ သးခုလၢနံၣ်ထီၣ်သီ 2026 နီၤ, Happy New Year 2026 နီၤ. အဝဲဒၣ်သုကဘၣ်ဆိၣ်ဂ့ၤဆိၣ်ဝါကိးဂၤဒဲး ဒီးကစၢ်ယွၤဆိၣ်ဂ့ၤသု လၢနံၣ်အသီတဘ့ၣ်န့ၣ် မ့ၢ်ယတၢ်ဆၢဂ့ၤဆၢဝါန့ၣ်လီၤ. ဒီးတၢ်ဒုးတၢ်ယၤနာ်က့ဒီးတဝံၤဒံးဘၣ်နီၤ, တၢ်ဒုးတၢ်ယၤလၢ 2022, တၢ်ဒုးတၢ်ယၤလၢ 2023 ဖဲလဲၣ်ဖဲလဲၣ်န့ၣ် အဝဲကၠိခီသးနုာ်လီၤဒီးလၢအသီတနံၣ်လၢ 2026 တကးဒံးဘၣ်ဒီး တၢ်ဘၣ်ဂ့ၤဂီၢ်တၢ်အ့ၣ်လိာ်ဆိးက့န့ၣ် အိၣ်ထီၣ်ဒီးဝဲဒၣ်လၢအသီတတီၤလၢပတဲသးဘၣ်ဃးလၢ အါရးထံကီၢ်ကဒဲကဒဲအ့ၣ်လိာ်အသးန့ၣ်လီၤ. အါရးထံကီၢ်ကဒဲကဒဲအ့ၣ်လိာ်အသးလၢအမ့ၢ်ဝဲဒၣ် Saudi Arabia ဒီး UAE န့ၣ်လီၤ. ပှၤတနီၤနီၤဒီးကနၢ်ဟူဝဲဒၣ်လံနီၤ. ဘၣ်ဆၣ်သနာ်က့ဒီး ပကတဲသးကဲအံၤ ဘၣ်မနုၤအဃိလၢအဘၣ်အ့ၣ်လိာ်သးလဲၣ်. အါရးကဒဲကဒဲဒီး ဒီပုၢ်ဝဲၢ်ဒီး နဘၣ်အ့ၣ်လိာ်ကွံလိာ်သး ဘၣ်ဆၣ်သနာ်က့ဒီး အ့ၣ်လိာ်ဒီးသးလံ တၢ်မနုၤ တၢ်အံၤတၢ်မနုၤလဲၣ်နီၤ. ထံရူၢ်ကီၢ်သဲး မုၢ်ကျိၤဝဲၤကွာ် တၢ်ဘၣ်ဘျုးဘၣ်ဖှိၣ်မ့ၢ်တအိၣ်ဘၣ်န့ၣ် ဒီးပတဲန့ၣ် သိၣ်မှံၤဖဲလဲၣ်သိၣ်မှံၤန့ၣ် သိၣ်မှံၤတအိၣ်လၢၤဘၣ် ဒီးကဲထီၣ်ဝဲဒၣ်ဒုၣ်ဒါန့ၣ်လီၤ. ကဲ sorry အဝဲ ကွၢ်ဝဲဒၣ်ဖဲဟီၣ်ခိၣ်ဂီၤတဘ့ၣ်စဲးဖိနီၤ. ပမ့ၢ်က့ၤကွၢ်လၢဟီၣ်ခိၣ် ဘၣ်မနုၤလဲၣ် ထံကီၢ်သ့ၣ်တဖၣ်လၢနထံၣ်ဝဲဒၣ်ခါလၢာ်တက့ၢ်က့ၢ်က့ၢ်လၢ တၢ်ကပကဲဒၣ်အါရးလဲၣ်လဲၣ်လီၤမ့ၢ်နီၤ, အါရးထံကီၢ်လဲၣ်လဲၣ်လီၤ. ဒီးနကထံၣ်ဝဲဒၣ်လၢ Saudi Arabia တၢ်တဘ့ၣ်အံၤ ဒီး UAE တၢ်တဘ့ၣ်အံၤနီၤ, Yemen န့ၣ်အိၣ်လံနီၤ, Yemen, Yemen လၢဘ့ၣ်အိၣ်မဲ ခဲခဲန့ၣ် ပြဿနာန့ၣ် အအိၣ်ဝဲဒၣ်လၢ UAE ဒီး Saudi Arabia. နမ့ၢ်က့ၤကွၢ်လၢဟီၣ်ခိၣ်ဂီၤန့ၣ် Saudi Arabia နီၢ်ဒိၣ်ဝဲသ့နီၤ, UAE န့ၣ်နီၢ်ဆံးလီၤ. ဘၣ်ဆၣ်န့ၣ် ထံကီၢ်ခံဘ့ၣ်န့ၣ် မ့ၢ်ထံကီၢ်လၢအကဲဒိၣ်ဒိၣ်မးနီၤ, ထံကီၢ်လၢထုးထီၣ်ထူ ထုးထီၣ်သိသ့ၣ်တဖၣ်န့ၣ်မ့ၢ်နီၤ, အဝဲအံၤလၢအပြၢလီၤသးစ့ၢ်ကီးလၢ Middle East ဒီးမ့ၢ်ဝဲဒၣ်အါရးကဒဲကဒဲန့ၣ်လီၤ. ဘၣ်ဆၣ်သနာ်က့ဒီး ဖဲလါ December 31 သီနီၤ, ဖဲအပူၤကွံာ်တသီန့ၣ်နီၤ, တၢ်မနုၤမၤသးလဲၣ်, တဲဝဲဒၣ်လၢ Saudi Arabia order လီၤဝဲဒၣ်အပှၤလဲၤခးဝဲဒၣ် Yemen ချံသန့နီၤ. Yemen ချံသန့တခါန့ၣ် မ့ၢ်အိၣ်ဖဲလဲၣ်တီၤလဲၣ်ဒီး ယတသ့ၣ်ညါလီၤတံၢ်ဘၣ်ဒၣ်က့ အကဲဝဲဒၣ် Yemen ချံသန့ မုၢ်ထီၣ်နီၤ, ကဘၣ်မ့ၢ်အိၣ်ဖဲတတီၤလီၤ ဘၣ်မနုၤလဲၣ် မုၢ်ထီၣ်ကအိၣ်လံပာ်မ့ၢ်နီၤ. Yemen အချံသန့လၢအကိးဝဲဒၣ်လၢ Makura နီၤ, Yemen အကဘီသန့ အကဘီသန့လၢအကိးဝဲဒၣ် Makura န့ၣ် ကဘီခံဘ့ၣ်လၢ Saudi Arabia ခးဝဲဒၣ် UAE အကဘီနီၤ, ကဘီန့ၣ် အကဲဝဲဒၣ် UAE အတၢ်, ဒီးအဝဲကလဲၤဝဲဒၣ်ဆူ Yemen အမုၢ်ထီၣ်, ဒီးဖဲတတီတီဝဲဒၣ် မ့ၢ်ဘၣ် စဲးဝဲဒၣ်ဖဲလဲၤဒီးစဲးဝဲဒၣ်ဖဲ Makura အကဘီသန့ဖဲ UAE မုၢ်ထီၣ်ဖဲအံၤန့ၣ်, ဒီးအဝဲခးဝဲဒၣ်ဖဲဖဲန့ၣ် ဒီးအူထီၣ်ကဲထီၣ်ဟးဂီၤဝဲဒၣ်န့ၣ်လီၤ. ဒီးခဲအံၤကလဲၤဝဲဒၣ်ဆူ video တစဲးဖိနီၤ. ကဲဖဲန့ၣ် တၢ်သံကွၢ်အိၣ်ထီၣ်ဝဲဒၣ်လၢကဲဘၣ်မနုၤအဃိလၢ UAE ဘၣ်လဲၤခး sorry, Saudi Arabia ဘၣ်လဲၤခးဝဲဒၣ် UAE အကဘီခံဘ့ၣ်န့ၣ်လၢ အဝဲ Yemen အကဘီသန့လၢ Makura လဲၣ်. ခီဖျိသးလၢတဲဝဲဒၣ်ကဲနီၤ, လၢအပူၤကွံာ်န့ၣ် Yemen န့ၣ် Yemen တၢ်ဒုးန့ၣ် လၢ Yemen န့ၣ် အလီၤဖးမ့ၢ်နီၤ, Yemen န့ၣ် အသဲဖးစ့ၢ်ကီး. အဃိသတးန့ၣ် Yemen လၢညါတၢ်ဒုးန့ၣ် အဝဲ Saudi အပှၤလဲၤက့ၤ အဝဲ UAE အပှၤလဲၤက့ၤ လဲၤဒုးတၢ်ဖဲန့ၣ်မ့ၢ်နီၤ, လဲၤဒုးပှၤတရၢၢ်န့ၣ် ဒုးဒုးတၢ်လီၤတဟးထီၣ်ဘၣ်. ကဲ အဝဲ Saudi လဲၤဒုးစၢၤဝဲဒၣ် Yemen တၢ်ဖဲဖဲန့ၣ်ဝံၤ အပှၤအိၣ်တီၢ် အပှၤမၤထံရူၢ်ကီၢ်သဲးအိၣ်တီၢ်, UAE လဲၤဒုးစၢၤတၢ်ဖဲအဝဲဒၣ် Yemen ဝံၤ ဝံၤတၢ်ဒုးဝံၤတဟဲက့ၤထီၣ်ခဲလၢာ်ဘၣ် ပာ်တ့ၢ်အပှၤအိၣ်တီၢ်ဘျီန့ၣ် နီၤန့ၢ်လိာ်သး အဝဲတၢ်ဘၣ်ဘျုးဘၣ်ဖှိၣ်အလီၢ်ဂၤက့ဂၤက့ဂၤက့ဖဲမုၢ်ထီၣ်န့ၣ် အဝဲဒၣ် UAE တက့ၢ် အဂၤပဲဂၤပဲ ဘၣ်မနုၤအဝဲသ့ၣ်ဒ်လိာ်သးဒီးကီၢ်ခိၣ်မ့ၢ်နီၤ, ဒ်လိာ်သးဒီး Yemen အကီၢ်ခိၣ်န့ၣ်လၢ ယဟဲမၤစၢၤနၤ ယဟဲဒုးစၢၤနၤဒၣ်ကဲကဲခိၣ်န့ၣ် အဝဲ ဖဲဖဲန့ၣ် ပတတဲနီၢ်ဆါလၢ လၢ Houthi တဖုဒံးဘၣ်မ့ၢ်နီၤ, ခဲခဲန့ၣ် ပတတဲနီၢ်ဆါ Houthi တဖုဒံးဘၣ်, Houthi တဖုန့ၣ်လီၤဆီဒီး တၢ်ဖဲန့ၣ် အဝဲ ပတဲလဲၣ် ခီဖျိသးလၢအဝဲနပှၤယပှၤအိၣ်တ့ၢ်ဝဲဒၣ်ဖဲတၢ်ဒုးလၢ Yemen ဝံၤလီၢ်ခံလၢအပူၤကွံာ်တဘျုးနံၣ်လံနီၤ, ဝံၤလီၢ်ခံဒီး နအိၣ်နဟီၣ်ကဝီၤ ယအိၣ်ဟီၣ်ကဝီၤတဂၤ ကစၢ်တၢ်ဘၣ်ဘျုးဘၣ်ဖှိၣ်, ဘၣ်ဆၣ်သနာ်က့ဒီး ခဲခဲအံၤနဖျါသးဒ်သိးလၢ Saudi အီၤဒ်န့ၣ် အအဲၣ်ဒိးဒိၣ်စိမ့ၢ်နီၤ, အအဲၣ်ဒိးဒိၣ်စိဝဲဒၣ်ဒိၣ်န့ၢ်ဒံးဝဲဒၣ် UAE, ဒ်သိးပဒုးတၢ်သးဟီၣ်ခိၣ်အမုၢ်ကၢန့ၣ် နထံၣ်လီၤနီၤ, အဝဲဒၣ် Saudi Arabia ဒီးနီၢ်ဒိးန့ၢ်ဝဲဒၣ် UAE လီၤ. အဃိန့ၣ် ထံၣ်န့ၢ်ဝဲဒၣ်လၢတဲဝဲဒၣ်ဒ်အံၤနီၤ, ဘၣ်မနုၤလၢခးဝဲဒၣ်ကဘီသန့လၢပကိးဒၣ် Makura လဲၣ်န့ၣ် တဲဝဲဒၣ်လၢကဘီခံဘ့ၣ်တီထီၣ်ဝဲဒၣ်တၢ်စုတၢ်ကဝဲၤလၢအဃၢဒီဒူၣ်ဒီထၢ လၢကလဲၤဆှၢဃီၤန့ၢ်ဝဲဒၣ် UAE အပှၤ လၢအအိၣ်ပာ်လၢ အိၣ်ပာ်အသးဖဲမုၢ်အဝဲဒၣ်မုၢ်ထီၣ်ဖဲန့ၣ်မ့ၢ်နီၤ. အဃိန့ၣ် ဘၣ်မနုၤဃိလၢဘၣ်လဲၤခးလီၤ ခီဖျိတအဲၣ်ဒိးဝဲဒၣ်လၢ UAE န့ၣ် အ getting stronger အဂံၢ်ဆူၣ်ထီၣ်ဘါဆူၣ်ထီၣ် ဒိၣ်န့ၢ်ဒံးဝဲဒၣ် Saudi Arabia ပှၤလၢအိၣ်ပာ်ဖဲန့ၣ်သ့တရၢဘၣ်နီၤ, order လီၤဝဲဒၣ်န့ၣ်လီၤ. ဒီးပမ့ၢ်တဲ order လီၤသ့ဝဲဒၣ်ဒ်လဲၣ်နီၤ, လၢအပူၤကွံာ်အဝဲသ့ၣ်လဲၤဒုးတၢ်ဖဲန့ၣ်ဒ်သိးသိးဒီး အိၣ်တ့ၢ်ဝဲဒၣ်ဒီးပကတဲလဲၣ် အိၣ်တ့ၢ်ဝဲဒၣ်ဒီး ခီပညီ တဂၤကစၢ်ဟီၣ်ကဝီၤဒၣ်ဝဲလၢအဝဲသ့ၣ်ဒ်လိာ်သးဒီး Yemen အကီၢ်ခိၣ်နီၤ. ဘၣ်ဆၣ်သနာ်က့ဒီးလၢလီၢ်ခံန့ၣ်ဒီး Saudi Arabia န့ၣ် အဲၣ်ဒိးဟံးဒိၣ်စိဒိၣ်မး တအဲၣ်ဒိးဝဲဒၣ်လၢ အဝဲ UAE န့ၣ် အပှၤသ့ၣ်တဖၣ်ကပာ်ဖှိၣ်ဝဲဒၣ်ဆူတၢ်ကဝဲၤဃၢန့ၢ်ဒံးအီၤဘၣ်, ဒီးနာ်အီၣ်ဝဲတဘူၣ်ဘၣ်လၢလီၢ်ခံန့ၣ် မ့ၢ်ကဒုးဝဲဒၣ်အပှၤမနုၤတခါခါမးနီၤ. အဃိန့ၣ်ဒီး အဝဲဒိးဝဲဒၣ်သးနီၣ်ဒိၣ်ဒီး order လီၤဝဲဒၣ်ဒ်န့ၣ် တချုးလၢအခးဘၣ်န့ၣ် တဲဝဲဒၣ်ဒ်အံၤ ထံၣ်န့ၢ်ဝဲဒၣ်ကဘီခံဘ့ၣ်န့ၣ် လဲၤတီဝဲဒၣ်စုကဝဲၤလၢဃၢၤန့ၣ် တဲဝဲဒၣ်လၢဟ့ၣ်လီၤဝဲဒၣ်တၢ်ဆၢကတီၢ် 24 နၣ်ရံၣ်လၢ UAE အပှၤ ဒီးအတၢ်စုတၢ်ကဝဲၤလၢလဲၤလီၤသ့ၣ်တဖၣ်န့ၣ် ကဘၣ်ဟးထီၣ်ကွံာ်လၢ 24 နၣ်ရံၣ်တီၢ်ပူၤ, ခီဖျိသးလၢတဟးထီၣ်ဘၣ်အဃိန့ၣ်ဒီး အဝဲ Saudi Arabia န့ၣ် ဝဲနုာ်လီၤခးဝဲဒၣ် Magura ကဘီသန့လၢ အမ့ၢ်ဝဲဒၣ် UAE ကဘီခံဘ့ၣ်လၢအတီဝဲဒၣ်တၢ်စုတၢ်ကဝဲၤဆူ Yemen မုၢ်ထီၣ်လၢကလဲၤကၠီၤန့ၢ်ဝဲဒၣ်အပှၤန့ၣ်လီၤ. အဝဲအံၤ ပကတဲလၢတမ့ၢ်ဝဲဒၣ်တၢ်ဒုးဘၣ်, ဘၣ်ဆၣ်သနာ်က့န့ၣ် မ့ၢ်ဝဲဒၣ်ပကတဲလဲၣ် တၢ်ဘၣ်ဂ့ၢ်ဂူာ် conflict တၢ်ဘၣ်ဂုာ်ဖးဒိၣ်တခါညါလၢ အါရၤထံကီၢ်ကဒဲဒဲအ့ၣ်လိာ်အသးန့ၣ်လီၤ. ဖဲလၢ ပှၤအါဂၤဂုာ်ကျဲးစၢးမၤမုာ်မၤခုၣ်ဝဲဒၣ် တဲစၢၤဝဲဒၣ် ပှၤလၢ super power ဒ်သိးလၢအမဲရကၤမ့ၢ်ဂ့ၤနီၤ တရူးမ့ၢ်ဂ့ၤ တဘျီတခီၣ်န့ၣ် ဂုာ်ကျဲးစၢးကျဲၤဝဲဒၣ်လၢ Middle East ပြဿနာန့ၣ် သုတဒိၣ်လဲၢ်ထီၣ်တဂ့ၤန့ၣ် အဒိၣ်လဲၢ်ထီၣ်ဒီးအဝဲပြဿနာအါထီၣ်ဝဲဒၣ်တဘ့ၣ်ဘ့ၣ်တဘ့ၣ်ဘ့ၣ်န့ၣ်လီၤ. အဃိန့ၣ်ဒီး ပအိၣ်ခိးကွၢ်ဒံးဝဲဒၣ်လၢ 2026 ထီၣ်လံ အတၢ်ကစိာ်ခီဝဲဒၣ်ပှဲၤသီလဲၣ် ဖဲအတၢ်ကဝံၤဝဲဒၣ်အပိၢ်စၢ်ကလဲၣ်န့ၣ်လီၤ. ကဲခးဝံၤအလီၢ်ခံန့ၣ် မၤဝဲဒၣ်ဒ်လဲၣ်. ကဲထံဖိကီၢ်ဖိကမျၢၢ်အိၣ်လၢအအိၣ်ဝဲဒၣ်လၢ Yemen အပူၤ ဒီးအသ့ၣ်ညါဝဲဒၣ်လၢအကီၢ်ခိၣ်န့ၣ် အဝဲ Yemen အပဒိၣ်ကီၢ်ခိၣ်န့ၣ် ဘၣ်ဒၣ်အ background မ့ၢ်နီၤ အဟံးဝဲဒၣ်အ background န့ၣ်လၢ Saudi Arabia န့ၣ်လီၤ. ဒီးဖဲန့ၣ်ပှၤအိၣ်ဝဲဒၣ်တဖုလၢကိးဝဲဒၣ် STC နီၤ. STC န့ၣ် မ့ၢ်ဝဲဒၣ်ပှၤလၢ အမၤန့ၢ်ဝဲဒၣ် Yemen မုၢ်ထီၣ်နီၤ, မၤန့ၢ်ဝဲဒၣ် Yemen မုၢ်ထီၣ် ဒီးပှၤအပှၤ ပကတဲတမးလၢ Yemen ပှၤကမျၢၢ်ဖိတဒူၣ်လၢအဝဲသ့ၣ်ညါဝဲဒၣ်လၢအကီၢ်ခိၣ်န့ၣ် အဟံးန့ၢ်ဝဲဒၣ်တၢ်ဂံၢ်တၢ်ဘါအ background လၢ Saudi Arabia န့ၣ် ခီပညီမၢက့ၤဝဲဒၣ်အဒံက့ၤဝဲဒၣ်ဒီး UAE စံးဒၣ်န့ၣ် မၢက့ၤဝဲဒၣ်အကီၢ်ခိၣ်န့ၣ်နီၤ ကဘၣ်ရဲၣ်ကျဲၤကျဲၤက့ၤတၢ်ဒီး UAE မူးမူးနီၢ်နီၢ် ဒ်သိးလၢဆူမဲာ်ညါ အဝဲတၢ်ဘၣ်ဂုာ်ပူၤဒ်အံၤသုတအိၣ်လၢၤတဂ့ၤ, တၢ်အ့ၣ်လိာ်သးသုတအိၣ်ထီၣ်လၢၤတဂ့ၤန့ၣ်လီၤ. ခီပညီအဝဲဒၣ်ဒ်သိးပတဲန့ၣ် Yemen န့ၣ် အိၣ်ဝဲဒၣ်တဘျုးဖုစ့ၢ်ကီးနီၤ အဝဲဒၣ်ပဒိၣ်ဒၣ်ဝဲ ဒီးအိၣ်ဝဲဒၣ်ဒီး ကိးဝဲဒၣ် STC ဖုဒီး န့ၣ်မးပတဲဝဲဒၣ် Houthis တပၣ်ဒံးဘၣ်မ့ၢ်နီၤ လီၤဆီဒၣ်လၢမုၢ်ထီၣ်တခီပၤန့ၣ်န့ၣ် အဃိန့ၣ်ဒီးအဝဲပကအိၣ်ခိးကွၢ်ဒီးတထံၣ်ဒီးလၢဆူမဲာ်ညါ မ့ၢ်တၢ်အံၤမ့ၢ်ဝဲဒၣ် proxy war နီၤ ပမ့ၢ်တဲလၢ proxy war န့ၣ် ခဲကအုလၢ Yemen အကီၢ်ပူၤ Saudi Arabia အပှၤ ဒီး UAE အပှၤကဒဲကဒဲ ကခးလီၤဒီးသးဧါ, ခဲခဲဒီးအဝဲသ့ၣ်လၢအအိၣ်ဝဲဒၣ်လၢ Yemen ပူၤခးလီၤသးဒံးဘၣ်, ဘၣ်ဆၣ်လၢတၢ်ချၢ ပတဲတမးလၢအဝဲအကီၢ်ခိၣ်လၢကၢ်ချၢ ဒ်သိးလၢတၢ်သ့ၣ်တဖၣ်န့ၣ် အဝဲသုတကဲထီၣ်သးတဂ့ၤ, ဒီးတဂၤဂၤလၢအဲၣ်ဒိးဒိၣ်စိမ့ၢ်နီၤ Saudi Arabia တအဲၣ်ဒိးဝဲဒၣ်လၢ UAE န့ၣ် အပှၤကဒိၣ်စိန့ၢ်ဝဲဒၣ်ဝဲဒၣ်လၢသးပှၢ်ဘၣ်, ဒီး UAE နာ်က့န့ၣ် မၤခူသူၣ်ဝဲဒၣ် အဲၣ်ဒိးဟံးဝဲဒၣ်တၢ်ဘၣ်ဘျုးဘၣ်ဖှိၣ်ဟီၣ်ကဝီၤသ့ၣ်တဖၣ်န့ၣ်အါထီၣ်, ဒီးမၢဝဲဒၣ်အပှၤဆှၢဃီၤန့ၢ်ဝဲဒၣ်စုတၢ်ကဝဲၤ, ဒီးလၢအဝဲဒၣ် Saudi Arabia သ့ၣ်ညါတဘျီဃီဒီး Saudi Arabia ယါဝဲဒၣ်တဘျီဃီန့ၣ်လီၤ. အဝဲအံၤန့ၣ် ဒ်သိးပတဲန့ၣ် ခဲကအုကဒဲကဒဲကခးလီၤဒီးသးလၢကီၢ် Yemen အပူၤဧါ, လၢ proxy war ပတဲဝဲဒၣ်လၢခၢၣ်စးတကိးခၢၣ်စးကဒုးလီၤဒီးသးလၢ Yemen တဘျီန့ၣ်ဧါ, လၢအပူၤကွံာ် Yemen civil war ထံလီၢ်ကီၢ်ပူၤတၢ်ဒုးနာ်က့န့ၣ် ပှၤသံဖးရးဘၣ်ဒိဖးရးမ့ၢ်နီၤ. အဝဲအံၤဒ်သိးပတဲန့ၣ် တမူတကိးသ့ၣ်နီၤ သိၣ်မှံၤဖဲလဲၣ်သိၣ်မှံၤ ဒီပုၢ်ဝဲၢ်ဖဲလဲၣ်ဒီပုၢ်ဝဲၢ် မ့ၢ်ဘၣ်ဃးလၢမုၢ်ကျိၤဝဲၤကွာ် geopolitics စံးဘှါယ့ၣ် ဒီးတၢ်မနုၤတၢ်မတၤသ့ၣ်တဖၣ်န့ၣ် တၢ်ဘၣ်ဘျုးဘၣ်ဖှိၣ်မ့ၢ်တအိၣ်အါအါဘၣ်န့ၣ် နသိၣ်နမှံၤနာ်က့န့ၣ် ကဲထီၣ်ဝဲဒၣ်ဒုၣ်ဒါသ့န့ၣ်လီၤ. တဒၣ်လဲာ်လၢဒီပုၢ်ဝဲၢ်မးကဲထီၣ်ဝဲဒၣ်ဒုၣ်ဒါသ့ဒံးမ့ၢ်နီၤ အဝဲတခါလၢပတဲဘၣ်သးတစဲးတဘှဲ ဘၣ်ဃးဒီး Middle East အပြဿနာအသီတခါန့ၣ်လီၤ. တၢ်ဘျုးကိးဂၤဒဲး ပကထံၣ်လိာ်သးလၢတၢ်ကစီၣ်ခံဘိတဘိန့ၣ်လီၤ.